တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီး မုၢ်ဂီၤဃ့လၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ဒီးပစးထီၣ်ဘၣ်ပမုၢ်နံၤဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ, ပဝဲကစၢ်ဖိမုၣ်ဖိခွါ ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိလၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး, ဒီးပမိၢ်ပၢ်ဖံဖု, ပခိၣ်ပနၢ်, ပဒီပုၢ်ဒီဝဲၢ်, ပသရၣ်သမါ, ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ် နၤလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်ဟါလၢအဂ့ၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဒုးကိၢ်လီၤယၤလၢအီၣ်ဆၣ်အလီၢ်လါဟ့ပူၤ, ဆှၢယၤလၢထံဂၢၢ်န့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးလီၤ. အဘူးကတၢၢ်လီၤ. ဒီးတနၤကၢၤ, ဒီးတနၤချၢ, နပၢၤပှၤ, နဆှၢပှၤ, ဒီးပဝဲတနီၤအဂီၢ် ဒီတနံၤချၢ, နအိၣ်ဒီးပှၤ, နလဲၤတၢ်ဒီးပှၤ အဃိစံးဘျုးဘၣ်ပၢ်သးဘိယွၤဒိၣ်နီၢ်မး, ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပၢ်ဧၢ, ပစံးဘျုးနၤဒိၣ်နီၢ်မး, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, လၢတၢ်သဘျ့, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိ ပၢ်ဧၢ, တၢ်ဘျုးလီၤ. ဒီးပၢ်ဧၢ, ပလဲၤတၢ်လၢပဂံၢ်ပဘါတသ့ဘၣ်အဃိ, ပဒိးအၢၣ်လီၤစ့ၢ်ကီး ပတၢ်ဆၢကတီၢ်လၢကစၢ်သးဘိယွၤအစုပူၤစ့ၢ်ကီးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ အိၣ်ဘၣ်ဒီးကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ, ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဂီၢ်, ဟ့ၣ်အီၤနီၢ်ခိဂံၢ်ဘါ, နီၢ်သးအဂံၢ်ဘါ တၢ်သူၣ်ဒူသးဒူလၢလၢပှဲၤပှဲၤ, တၢ်စံးတၢ်ကတိၤကိးထံၣ်ဒဲးန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤဘၣ်, တၢ်ထုကဖၣ်သကွံၢ်ကညး ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပဝဲကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲးန့ၣ်လီၤ. ပဝဲ ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤကိးဒံးနီၢ်ဂၤဒဲး, ဒီးဒ်ပသးဆၢရ့ဒီးနၤအသိး, ပတၢ်သးစၢၢ်ဆၢဒီးနၤကမ့ၢ်ဝဲ မျးကယၤပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤဘၣ် ဒီးပဟဲလၢကစၢ်သးဘိယွၤအခီၣ်ထံးမဲာ်ညါအံၤ ပဟဲထဲဆူယၤခီလီၤ. သနာ်က့တုၤမုၢ်ပက့ၤဒီး ပကပှဲၤမးဒီးတၢ်သူၣ်ခုသးခု, တၢ်ဂ့ၤ လၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢၤပှၤ, ဆှၢပှၤတုၤဆူနဲၣ်ကျဲပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ်လီၤ. ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ အသီန့ၣ် 452, အသီန့ၣ် 452, တၢ်စူးကွံာ်ကီၢ်လၢခရံာ်အဃိ, အိၣ်ဝဲဒၣ်ဃုဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒီးပကွဲမုာ်စ့ၢ်ကီး ပသရၣ်မုၣ်သ့ၣ်တဖၣ် လၢကဟဲလၢတၢ်မဲာ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးပသရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲဒီးဆှၢပှၤမ့ၢ်ဂ့ၤ, ဒီးပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ် ကစၢ်သးဘိယွၤအကလုၢ်ကထါတဆၢလီၤ. ဖဲမးသဲအဆၢဒိၣ် 6 အဆၢဖိ 25, မးသဲအဆၢဒိၣ် 6 အဆၢဖိ 25, မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. မုၢ်တဂီၤညါအံၤ ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ်ခိၣ်နၢ်လၢ ထံဂုၤကီၢ်ဂၤ လၢတၢ်ဆၢကတီၢ်တလီၤပလိာ်ဒီးပှၤသ့ၣ်တဖၣ်လၢ နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢဆိၣ်ဂ့ၤပှၤ ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်လဲၤခီဖျိမ့ၢ်ဒ်လဲၣ်ဘၣ်ဆၣ် ပအိၣ်မူဘၣ်ဒံး ကစၢ်ယွၤဂ့ၢ်ဒံးပှၤလၢပှၤမူကျါ, ဒီးပအိၣ်မူဘၣ်ဒံးတုၤလၢဆၢကတီၢ်နၣ်ရံၣ်ခဲအံၤအဃိန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ယဃုထၢထီၣ်ယဲလံာ်စီဆှံဖိလၢအမ့ၢ်ဝဲဒၣ်လံာ်မးသဲအဆၢဒိၣ် 6 အဆၢဖိ 25 န့ၣ် ပကထံၣ်ဘၣ် တၢ်လၢပဝဲပှၤကညီသ့ၣ်တဖၣ်န့ၣ် ပအိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ် တနံၤဘၣ်တနံၤပကအီၣ်ဘၣ်အီဘၣ်ဒ်လဲၣ်, တနံၤဘၣ်တနံၤပကအိၣ်ဆိးဘၣ်ဒ်လဲၣ်, ဒ်န့ၣ်အသိး တၢ်ဆၢကတီၢ်လၢခဲအံၤစ့ၢ်ကီး မ့ၢ်တၢ်လၢအလီၤဘၣ်ယိၣ်ဝဲဒၣ်ဒိၣ်မး အဃိသတးန့ၣ် ပပှဲၤမးဒီးတၢ်သူၣ်ကိၢ်သးဂီၤန့ၣ်လီၤ. ဒီးဒ်န့ၣ်အသိး လီၤလီၤလးလးလၢမၤကဟီၣ်ခိၣ်ဃုာ်ဒီး ပက့ၤကွၢ်က့ၤဒၣ် ပက့ၤကွၢ်က့ၤဒၣ် ပထံၣ်ဘၣ်ဝဲဒၣ်မိၢ်တဂၤ အဝဲတဲဝဲဒၣ် သးဖိနာ်က့အိၣ်လၢတၢ်လီၢ်ဖဲအံၤ သးဝၤနာ်က့အိၣ်ဖဲန့ၣ်လီၤ. သးဃ့တၢ်မၤစၢၤဒ်လဲၣ်ဘၣ်ဆၣ် ပှၤတမၤစၢၤသးဘၣ်မ့ၢ်နီၤ. ဒီးယဖဲန့ၣ်ကွၢ် မ့ၢ်နီၤ ပဖိ အိၣ်လၢပကပၤထီဘိဒီး မ့ၢ်ဟါမၢ်လီၤတနၣ်ရံၣ်ဖိဒၣ်လဲာ်န့ၣ် လၢပဂီၢ်န့ၣ် လီၤဂာ်လၢတၢ်လီၤဟိမ့ၢ်နီၤ. ယဖိမုၣ်စံးအဝဲဂဲၤဆူၣ်, ဂဲၤဆူၣ်ဒီးဖဲန့ၣ်မၤက လၢအန့ၣ်တဟါဝဲဟးပိာ်ဝဲဒၣ်အညါခံ လီၤန့ၣ် ဂၤတၢ်လီၤဟိပသံးမ့ၢ်နီၤ, တၢ်လီၤဟိပသံးလၢယဂီၢ်လီၤ ယဟးသုဝဲ အဝဲၤကျါ တမ့ၢ်ဘၣ် ယဖိမုၣ်စံးန့ၣ် မ့ၢ်အီၤလဲၤပိာ်ဝဲဒၣ် မၤသးလၢယသူၣ်ကိၢ်သးဂီၤဘၣ်မနုၤစ့ၢ် အဝဲတပျံၤတၢ်နီတမံၤဘၣ် မ့ၢ်ဟးထွဲထီၣ်ဘၣ်ဖုဒီးပတထံၣ်ထွဲဧါ အ့ၣ်မ့ၢ်နီၤ. လီၤယအိၣ်ကွၢ်လၢမိၢ်တဂၤအံၤအလီၢ်န့ၣ်နီၤ အသးကကိၢ်အူစံးဒၣ်လဲာ်မ့ၢ်နီၤ, တၢ်သူၣ်ကိၢ်သးဂီၤကဘၣ်အီၤစံးဒၣ်လဲာ်မ့ၢ်နီၤ. ယအိၣ်ကွၢ်ဒီးဖဲန့ၣ် ယဖးတၢ်ဂ့ၢ်ဖိ မ့ၢ်နီၤ ခဲအံၤန့ၣ် တဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပအိၣ်ဒီးတၢ်သူၣ်ကိၢ်သးဂီၤကိးဂၤဒဲးလီၤ. ပဝဲ ပဟဲအိၣ်ဘၣ်ဂ့ၤဂ့ၤဘၣ်ဆၣ် မိၢ်ပၢ်သ့ၣ်တဖၣ် ဘၣ်အိၣ်တ့ၢ် ကဘီယူၤမ့ၢ်လဲၤဒီးပသူၣ်ကိၢ်သးဂီၤ, ပမ့ၢ်နၢ်ဟူ တၢ်ဖးဒိၣ် တၢ်ဒုးကဲထီၣ်လၢတၢ်လီၢ်ဖဲလဲၣ်ဖဲလဲၣ်ဒီး ပသူၣ်ကိၢ်သးဂီၤ မ့ၢ်ဂ့ၤဒ်လဲၣ်, ပလီၢ်ပကျဲန့ၣ် တၢ်ဒုးမ့ၢ်ဘၣ်န့ၣ် ပှၤခးတ့ၢ်တၢ်ဖးဒိၣ်န့ၣ် လၢအနွံအနွံ တၢ်ဒုးမ့ၢ်တအိၣ်ဒၣ်လဲာ်န့ၣ် တၢ်ဖးဒိၣ်န့ၣ် တနံၤခံဖျၢၣ်သၢဖျၢၣ်န့ၣ် မၤမၤတီၤ လၢပအိၣ်ဒီးတၢ်သူၣ်ကိၢ်သးဂီၤအဃိသတးမ့ၢ်နီၤ, ပကအီၣ်ဘၣ်ဒ်လဲၣ် ပကအိၣ်ဘၣ်ဒ်လဲၣ်န့ၣ် ပသူၣ်ကိၢ်သးဂီၤအဃိသတးန့ၣ် တဂီၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်ဂ့ၢ်ဖိလၢအမ့ၢ်ဝဲဒၣ်တၢ်သူၣ်ကိၢ်သးဂီၤန့ၣ်လီၤ. တၢ်သူၣ်ကိၢ်သးဂီၤန့ၣ်လီၤ. ပကထံၣ်ဘၣ် ဖဲကတိၤဒိအဆၢဒိၣ် 12 အဆၢဖိ 25 န့ၣ် တဲဝဲဒၣ် တၢ်မၤကိၢ်မၤဂီၤလၢပှၤကညီအသးကံၢ်ပူၤန့ၣ် ဒုးသကူလီၤအီၤလီၤ. ပမ့ၢ်အိၣ်ဒီးတၢ်သူၣ်ကိၢ်သးဂီၤန့ၣ် ပဒိးန့ၢ်တၢ်သူၣ်မံသးမံတသ့ဘၣ်မ့ၢ်နီၤ. အဃိသတးန့ၣ် ပကမၤလိဝဲဒၣ်တၢ်ဂ့ၢ်ဖိလၢတၢ်သူၣ်ကိၢ်သးဂီၤဒ်လဲၣ်သ့ၣ်တဖၣ် သၢဘီဖိန့ၣ်လီၤ. တၢ်တၢတဘီန့ၣ် ယၤဒိၣ်စိလၢပပူၤအဃိန့ၣ် ကဲထီၣ်တၢ်သူၣ်ကိၢ်သးဂီၤန့ၣ်လီၤ. ယၤဒိၣ်စိလၢပပူၤအဃိန့ၣ် ကဲထီၣ်တၢ်သူၣ်ကိၢ်သးဂီၤန့ၣ်လီၤ. ပကထံၣ်ဘၣ်လၢပှၤတနီၤန့ၣ် အဝဲသ့ၣ်ဖျဲးဝဲဒၣ် မၤလိမၤဒိးတၢ်န့ၣ် ဖျဲးဝဲဒၣ်လီၤန့ၣ် နီၣ်ဂံၢ် 1 န့ၣ် မ့ၢ်ဖီၣ်ဝဲဒၣ်န့ၣ် အဝဲသ့ၣ်တဖၣ် တအဲၣ်ဒိးဟ့ၣ်ပှၤလၢအလီၢ်ဘၣ်. ဒီးအဝဲသ့ၣ် တုၤမ့ၢ် ပမ့ၢ်ဂုာ်ကျဲးစၢး အဝဲသကိး တုၤဒၣ်လဲာ်လၢ အဝဲမ့ၢ်တအဲၣ်ဒိးဟ့ၣ်ပှၤလၢအလီၢ် ပှၤလၢအလူၤထီၣ်န့ၣ် ကွၢ်ဝဲတဘၣ်ဘၣ် ကွၢ်ဝဲတလိၤဘၣ် အဝဲနီၤ. ဒ်န့ၣ်အသိး ပာ်ဖျါဝဲဒၣ်လၢ တၢ်ပာ်ဒိၣ်လီၤပသး တၢ်အဲၣ်လီၤပသး တကးဒံးဘၣ် တၢ်လူၤဘၣ်ပသးတဖၣ်န့ၣ် မ့ၢ်ဒိၣ်စိလၢပပူၤန့ၣ် ကစၢ်ယွၤဟါမၢ်ကွံာ်ဝဲဒၣ်န့ၣ်လီၤ. ဒီးကစၢ်ယွၤမ့ၢ်ဟါမၢ်ဝဲန့ၣ် ပတၢ်အိၣ်မူန့ၣ် ပကအိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ်, ဒ်န့ၣ်အသိး သးအအၢအသီသ့ၣ်တဖၣ်န့ၣ် ကကးတံာ်ဃာ်ပမဲာ်, ဒီးတုၤဒၣ်လဲာ်လၢပကမၤသံဘၣ်တၢ်န့ၣ် ကအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 2 အဆၢဖိ 30 န့ၣ် ပကထံၣ်ဘၣ်ဝဲဒၣ်စီၤပၤဟ့ရိာ်, အဝဲတုၤမ့ၢ်ဖဲလၢအနၢ်ဟူဝဲဒၣ်ကစၢ်ခရံာ်အိၣ်ဖျဲၣ်အဂ့ၢ်လီၤန့ၣ် အဝဲသူၣ်ကိၢ်သးဂီၤဝဲဒၣ် မ့ၢ်ဂ့ၢ်ဒ်လဲၣ် တၢ်လီၢ်လၢအဝဲအလီၢ်န့ၣ် တအဲၣ်ဒိးဟ့ၣ်ဝဲဒၣ် ဘၣ်မနုၤလဲၣ် တုၤဒၣ်လဲာ်လၢအသူၣ်ကိၢ်သးဂီၤ ဒီးပှၤယရူၤၡလ့ၣ်ဖိသ့ၣ်တဖၣ်န့ၣ် သူၣ်ကိၢ်သးဂီၤဃုာ်ဒီးအီၤန့ၣ်လီၤ. ဖဲအံၤန့ၣ် ပာ်ဖျါထီၣ်ဝဲ မ့ၢ်လၢအဝဲအတၢ်အဲၣ်လီၤအသး အတၢ်ပာ်ထီၣ်ထီသးအဃိန့ၣ် ဘၣ်ယိၣ်ဝဲဒၣ်လၢပှၤကဟံးန့ၢ်အလီၢ်အဃိန့ၣ် ခီဖျိလၢတၢ်သူၣ်ကိၢ်သးဂီၤအံၤအဃိသတးန့ၣ် အဝဲမၤကမၣ်ဘၣ်တၢ် ဒီးမၤသံဝဲဒၣ်ဖိသၣ်ခံနံၣ်ဆူအဖီလာ် လၢဘ့းသလ့ဃ့ၣ်ဒီးအခိၣ်အဃၢၤတဖၣ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢ တၢ်ပာ်ကဖၢလၢသးဒီးတၢ်လီၢ်တၢ်လၤအဃိသတးန့ၣ် ဟံးတလၢာ်န့ၣ် အဝဲ လၢဟံးတလၢာ်လၢ Germany န့ၣ် အဝဲမၤသံဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ်တစှၤန့ၢ်ဘၣ် ဃုကကွဲၢ်ဘၣ်န့ၣ်လီၤ. ထါစံးထီၣ်ပတြၢၤ ယူၢ် 37 အဆၢဖိ 8 စံးဘၣ်ပှၤလၢ မၤကိၢ်ထီၣ်နသး တုၤနမၤဘၣ်တၢ်အၢန့ၣ်တဂ့ၤ. ပကထံၣ်ဘၣ်လၢ ဟီၣ်ခိၣ်အံၤန့ၣ် ယၤတဖျၢၣ်မ့ၢ်ဒိၣ်စိလီၤန့ၣ် ပဒုၣ်ပဒါ ယၤတဖျၢၣ်န့ၣ် တၢ်လၢယၤ ယၤအံၤန့ၣ် မ့ၢ်ဝဲဒၣ် ဒုၣ်ဒါ ပကတဲလဲၣ် ဒုၣ်ဒါ ပဒုၣ်ပဒါအဒိၣ်ကတၢၢ်တမံၤလၢ ပကဘၣ်ပလီၢ်ပသး ခီဖျိလၢယၤအတၢ်ဒိၣ်စိအဃိသတးန့ၣ် မုၣ်ကီၤလံၢ် မုၣ်ကီၤလံၢ်ဒၣ်လဲာ်ဘၣ်လီၤတဲာ်ကွံာ်ဆူမူခိၣ်အလီၢ်ပစိာ်အမုၢ်န့ၣ်လီၤ. အဃိသတးန့ၣ် နၤ ဒီးယၤ ခီဖျိလၢဟီၣ်ခိၣ်အတၢ်လီၢ်တၢ်လၤ, ခီဖျိလၢဟီၣ်ခိၣ်အတၢ်စိတၢ်ကမီၤ, ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်အဃိသတးန့ၣ် ယၤဒိၣ်စိလၢပပူၤ, ဒီးတုၤဒၣ်လဲာ်လၢဒုးအိၣ်ထီၣ်တၢ်သူၣ်ကိၢ်သးဂီၤ လၢပကမၤကမၣ်ဘၣ်ယွၤလံဧါ, ပကမၤကမၣ်ဘၣ်ပှၤလၢပဃၢၤဧါန့ၣ် မ်ပကသံကွၢ်လီၤပသး, မ့ၢ်ဝဲဒၣ်တၢ်တၢတဘီလၢဟ့ၣ်ဂံၢ်ဘါပှၤလၢဘၣ်ထွဲဒီးတၢ်သူၣ်ကိၢ်သးဂီၤန့ၣ်လီၤ. ဒီးတၢ်ခံဘီတဘီန့ၣ် ခီဖျိလၢတၢ်သူၣ်လီသးကွံအဃိသတးန့ၣ် ကဲထီၣ်တၢ်သူၣ်ကိၢ်သးဂီၤ, ခီဖျိလၢတၢ်သူၣ်လီသးကွံအဃိသတးန့ၣ် ကဲထီၣ်တၢ်သူၣ်ကိၢ်သးဂီၤ. ပကထံၣ်ဘၣ်ဝဲဒၣ် တၢ်သူၣ်လီသးကွံန့ၣ် အိၣ်ဝဲဒၣ်ကလုာ်ကလုာ် လၢမ့ၢ်ဝဲဒၣ်တၢ်ထူးတၢ်တီၤအိၣ်, တၢ်လီၢ်တၢ်လၤအိၣ်, တၢ်ပျီတၢ်ပာ်နီၤ, တၢ်မံလၤဒိၣ်သးကပီၤ, ပမံဒိၣ်သးကပီၤ, ဖဲအံၤပကထံၣ်ဘၣ်လၢ တၢ်သူၣ်လီသးကွံန့ၣ် အိၣ်ဝဲဒၣ်အမျိုးမျိုး, ဒီးလၢပဝဲတဂၤဘၣ်တဂၤမ့ၢ်ဂ့ၤနီၤ အပူၤစ့ၢ်ကီး တၢ်သူၣ်လီသးကွံသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်လၢ တၢ်သူၣ်လီသးကွံသ့ၣ်တဖၣ်အံၤအဃိန့ၣ် တၢ်ဒုးတၢ်ယၤသ့ၣ်တဖၣ် ဟဲအိၣ်ထီၣ်ဝဲဒၣ်, ဒ်န့ၣ်အသိး တၢ်သူၣ်လီသးကွံန့ၣ် မ့ၢ်ဒၣ်တၢ်ကတိၤဖိသၢဖျၢၣ် ဘၣ်ဆၣ်သနာ်က့န့ၣ် ပာ်ဖျါဝဲဒၣ်လၢအသဟီၣ်ဆူၣ်ဒိၣ်မးန့ၣ်လီၤ. တုၤဒၣ်လဲာ်လၢမၤဟးဂီၤတၢ်သ့န့ၣ်လီၤ. လံာ် 1 တံၤမသ့း အဆၢဒိၣ် 6 အဆၢဖိ 9 စံးဝဲဒၣ်, မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ် လီၤဘၣ်လၢတၢ်လ့ပစီဒီးတၢ်ပျံၤသကွီၤ, ဒီးသးကွံတၢ်အါမံၤလၢအတဂ့ၤဘၣ်ဒီးမၤတၢ်အၢလီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤဒီး မၤဟါမုၢ်ဟါမၢ် လၢတၢ်ဟါမုၢ်ဟါမၢ်အပူၤလီၤ. ဒ်န့ၣ်အသိး 2 မိၤၡ့ အဆၢဒိၣ် 20 အဆၢဖိ 17 ဖဲအံၤစ့ၢ်ကီး ပကထံၣ်ဘၣ်ဝဲဒၣ် လၢတၢ်မၤလိာ်အဘီအထံၣ် 10 အကျါန့ၣ် လၢအမ့ၢ်ဝဲဒၣ် သးကွံပှၤလၢနဃၢၤအဟံၣ်တဂ့ၤ, ပှၤလၢနဃၢၤအမါတဂ့ၤ, အကုၢ်ပိာ်ခွါ အကုၢ်ပိာ်မုၣ်ဂ့ၤ, အဂီၤဖံးဂ့ၤ ကသ့ၣ်ယီၤဂ့ၤ, ဖဲဒၣ်ပှၤလၢနဃၢၤအတၢ်တမံၤမံၤဂ့ၤ တၢ်သးကွံန့ၣ် ဒုးအိၣ်ထီၣ်တၢ်သူၣ်ကိၢ်သးဂီၤ ဒ်န့ၣ်အသိး ပာ်ဖျါစ့ၢ်ကီးဝဲဒၣ်လၢတၢ်သးကွံန့ၣ် ဒုးအိၣ်ထီၣ်စ့ၢ်ကီးဝဲဒၣ် တၢ်တဒိကနၣ်ကစၢ်ယွၤကလုၢ်ဘၣ်န့ၣ်လီၤ. ပမ့ၢ်ကွၢ်ဖဲ လံာ် 1 မိၤၡ့ အဆၢဒိၣ် 3 အဆၢဖိ 6 န့ၣ် ခီဖျိလၢမိၢ်ဒိၣ်ပၢ်ဒိၣ်သ့ၣ်တဖၣ်သးကွံဘၣ်ဝဲဒၣ် သ့ၣ်သၣ်အံၤအဃိန့ၣ် အဝဲသ့ၣ်တဖၣ်ဘၣ်ယံၤဒီးကစၢ်ယွၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲမၤတၢ်အဆၢဒိၣ် 5 အဆၢဖိ 1 တုၤလၢ 6 စ့ၢ်ကီး ပကထံၣ်ဘၣ်ဝဲဒၣ်လၢ ခီဖျိလၢတၢ်သးကွံအဃိသတးန့ၣ် စီၤအနၤနံဒီး နီၢ် Sapphira သ့ၣ်တဖၣ်န့ၣ် အဝဲလီဘၣ်တၢ်မ့ၢ်နီၤ. ဒ်န့ၣ်အသိး ပမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 11 အဆၢဖိ 4 စ့ၢ်ကီး စီၤဒၤဝံးနီၢ်ကစၢ်ဒၣ်ဝဲ ခီဖျိလၢတၢ်သးကွံအဃိသတးန့ၣ် အဝဲမၤကမၣ်ဘၣ်ဝဲဒၣ်ပှၤမါ, မၤကမၣ်ဘၣ်တၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး စီၤယူဒၤအံၣ်စကၤရံး နီၢ်ကစၢ်ဒၣ်ဝဲ ဖဲလံာ်မးသဲအဆၢဒိၣ် 26 အဆၢဖိ 14, 16 ဖဲန့ၣ် ခီဖျိလၢအဝဲသးကွံဝဲဒၣ်စ့ 30 ယၤအဃိန့ၣ် ဆါလီၤကွံာ်ဘၣ်ဝဲဒၣ်ကစၢ်ခရံာ်န့ၣ်လီၤ. အဃိန့ၣ် တကးဒံးဘၣ် ပကထံၣ်ဘၣ်စီၤအၤကၣ်စ့ၢ်ကီး အဝဲအတၢ်သးကွံဝဲဒၣ်ကျိၣ်စ့ဒီးဘၤဘူၤလိၣ်အဆ့ကၤသ့ၣ်တဖၣ်အဃိသတးန့ၣ် လဲၤကပာ်ကွံာ်ဝဲဒၣ်ကစၢ်ယွၤအကလုၢ်ဒီးတဒိကနၣ်ဝဲဒၣ်ယွၤအတၢ်မၤလိာ်ဘၣ်န့ၣ်လီၤ. ပကထံၣ်ဘၣ်ဖဲယိၤၡူအဆၢဒိၣ် 7 အဆၢဖိ 18 န့ၣ်လီၤ. န့ၣ်အဃိန့ၣ် ပာ်ဖျါဝဲဒၣ်လၢတၢ်သးကွံန့ၣ် ဆှၢပှၤဆူတၢ်ဟးဂီၤသ့န့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 5 စံးဘၣ်ပှၤ, ကယဲၢ်ပှၤမၤကမၣ်မုၣ်ကမၣ်ခွါမ့ၢ်ဂ့ၤ, ပှၤအဲၣ်တလ့ၤအဲၣ်တဘီမ့ၢ်ဂ့ၤ, ပှၤသးကွံတၢ်မ့ၢ်ဂ့ၤ, န့ၢ်ဘၣ်သါတၢ်လၢခရံာ် န့ၢ်ဘၣ်သါတၢ်လၢခရံာ်ဒီးယွၤအဘီအမုၢ်ပူၤတသ့နီတဂၤဘၣ်. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, မ်လၢတၢ်သးကွံအဃိသတးန့ၣ် ပသုတအိၣ်ဒီးတၢ်သူၣ်ကိၢ်သးဂီၤ တုၤဒၣ်လဲာ် ပမၤကမၣ်ဘၣ်ပှၤလၢပဃၢၤအဒိၣ်အါ ပမၤကမၣ်ဘၣ်ယွၤလၢပဘါအီၤတဂၤအံၤတဂ့ၤန့ၣ် မ့ၢ်ပတၢ်ဒုးသ့ၣ်နီၣ်လိာ်ပသးလၢတၢ်ဂ့ၢ်ဖိခံဘီတဘီန့ၣ်လီၤ. ဒီးတၢ်ကတၢၢ်တဘီန့ၣ် တၢ်ဘၣ်ယိၣ်ဘၣ်ဘီအဃိသတးန့ၣ် ကဲထီၣ်တၢ်သူၣ်ကိၢ်သးဂီၤ, တၢ်ဘၣ်ယိၣ်ဘၣ်ဘီအဃိသတးန့ၣ် ကဲထီၣ်တၢ်သူၣ်ကိၢ်သးဂီၤ ဒ်ပတဲတ့ၢ်မ့ၢ်ကဲသိးလီၤ. ပထံၣ်ဘၣ်ခဲအံၤ ခီဖျိလၢတၢ်ဘၣ်ယိၣ်ဘၣ်ဘီအါမံၤအဃိသတးန့ၣ် ပသူၣ်ကိၢ်သးဂီၤဝဲဒၣ်ဒိၣ်မး, လၢတၢ်လုၢ်အီၣ်ပသးသမူအဂီၢ်အဃိသတးန့ၣ် ပသူၣ်ကိၢ်သးဂီၤဝဲဒၣ်ဒိၣ်မး, ဖဲအံၤ ပကအီၣ်ဘၣ်ဒ်လဲၣ် လံာ်စီဆှံပာ်ဖျါဝဲဒၣ်, မၤသးဒ်န့ၣ်ဒီး မးသဲအဆၢဒိၣ် 6 အဆၢဖိ 12 လၢမ့ၢ်က ပဝဲၢ်မုၣ်ဖးထီၣ်ဝဲ မၤသးဒ်န့ၣ်ဒီး ယစံးဘၣ်သု မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီၣ်ဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ, မ့ၢ်သုကဘၣ်ကူဘၣ်သိဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ, ပသးသမူအံၤဂ့ၤန့ၢ်တၢ်အီၣ်တၢ်အီဒီး ပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်. ဒ်န့ၣ်အသိး ပမ့ၢ်ကွၢ်ဖဲလံာ်မးသဲ 6:32 စ့ၢ်ကီး အဝဲပာ်ဖျါစ့ၢ်ကီး အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ် ခဲလၢာ်အလီၢ်အိၣ်ဝဲန့ၣ် သုပာ်လၢအိၣ်လၢမူခိၣ်သ့ၣ်ညါဝဲဒၣ်န့ၣ်လီၤ. ပကထံၣ်ဘၣ်လၢ တၢ်ဘၣ်ကိၢ်ဘၣ်ဂီၤအိၣ်ဝဲဒၣ်လၢ တၢ်ကိးပူၤဒဲးလီၤ. ပှၤကဒိးစဲးဖိသ့ၣ်တဖၣ် တုၤမ့ၢ်တၢ်ဒိးစဲးဘူးဒီး ကၠိဖိသ့ၣ်တဖၣ်န့ၣ် တုၤမ့ၢ်တၢ်ဒိးစဲးဘူးဒီးလီၤန့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤလၢကဘၣ်နုာ်လီၤတၢ်ဒိးစဲးအဂီၢ်, ဒ်န့ၣ်အသိး ပှၤဒိးလၢဟံၣ်သ့ၣ်တဖၣ် တုၤမ့ၢ်အဝဲသ့ၣ် ဟံၣ်လၢလၢကဘၣ်ပှဲၤနီၣ်လီၤန့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤ, ဒ်န့ၣ်အသိး ပှၤထူစံာ်ဖိသ့ၣ်တဖၣ် တုၤမ့ၢ်လၢကဘၣ်ထူစံာ်အဆၢကတီၢ်မ့ၢ်ဘၣ် မူခိၣ်မ့ၢ်တစူၤဘၣ်န့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤ သူၣ်ကိၢ်သးဂီၤတၢ်လီၤ. ဒီးထံမ့ၢ်ဒိၣ်စ့ၢ်ကီး သူၣ်ကိၢ်သးဂီၤတၢ်လီၤ. တကးဒံးဘၣ် ဖဲလၢပမ့ၢ်ပာ်ဖှိၣ်ဂ့ၤ ပဘူမ့ၢ်ဂ့ၤ ပဲမ့ၢ်ဂ့ၤအဆၢကတီၢ်မ့ၢ်နီၤ မူခိၣ်မူလါမ့ၢ်တဘၣ်လီၢ်ဘၣ်စးစ့ၢ်ကီး ပသူၣ်ကိၢ်သးဂီၤတၢ် ဖဲအံၤပကထံၣ်ဘၣ်. ဒ်န့ၣ်အသိး ပှၤလၢအလဲၤတၢ်လၢထံကျါသ့ၣ်တဖၣ်စ့ၢ်ကီး မ့ၢ်ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤန့ၣ်ဒီး အဝဲသ့ၣ်တဖၣ်သူၣ်ကိၢ်သးဂီၤလီၤမ့ၢ်နီၤ. ပဝဲပသူၣ်ကိၢ်သးဂီၤ တၢ်သူၣ်ကိၢ်သးဂီၤလၢတအိၣ်ဒီးပှၤကညီန့ၣ်တအိၣ်ဘၣ် ယဆိကမိၣ်မ့ၢ်နီၤ. လၢတစဲးဖိပဟံၣ်ပဃီအဂီၢ်မ့ၢ်ဂ့ၤ, ပမ့ၢ်တဲလၢတၢ်လၢတၢ်ပှဲၤဘၣ်ဆၣ် လၢပတၢ်စုလီၢ်ခီၣ်ခီအဂီၢ်န့ၣ် ပကသူၣ်ကိၢ်သးဂီၤလီၤ. မ့ၢ်နီၤ, တၢ်ခဲအံၤပထံၣ်ဘၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ပထံၣ်ဘၣ်လၢ ပှၤလူယဲၢ်တၢ်သ့ၣ်မ့ၢ်နီၤ, ပှၤမၤသံမၤသ့ဒိတမျးစ့ၢ်ကီး အိၣ်ဝဲဒၣ်လၢတၢ်ကီတၢ်ခဲအကတီၢ်စ့ၢ်ကီး, အဃိသတးန့ၣ် တၢ်သူၣ်ကိၢ်သးဂီၤန့ၣ် အိၣ်ဝဲဒၣ်လၢပဝဲအပူၤကိးဂၤဒဲးန့ၣ်လီၤ. အဃိသတးန့ၣ် န့ဆၢၣ်အတၢ်သူၣ်ကိၢ်သးဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤန့ၣ်, အဃိန့ၣ် တဘျီဘျီန့ၣ် ပသူၣ်ကလီၤဘှံးသးကလီၤဘှါဝဲဒၣ်န့ၣ်လီၤ. ဘၣ်ဆၣ်ကစၢ်ယွၤကလုၢ်ကထါ ဖဲ 1 ပ့းတရူးအဆၢဒိၣ် 5 အဆၢဖိ 7 စံးဘၣ်ပှၤလၢ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်လိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးသူလီၤ. ကစၢ်ယွၤအသးအိၣ်ဝဲဒၣ်အစုတၢ်ဘၣ်တ့ခဲလၢာ်န့ၣ်လီၤ. ပမ့ၢ်ကွၢ် ဖဲလံာ်မးသဲအဆၢဒိၣ် 6 အဆၢဖိ 26 တုၤလၢ 30 န့ၣ် ပကထံၣ်ဘၣ်စ့ၢ်ကီး ပာ်ဖျါဝဲဒၣ်လၢထိၣ်ဖိလံၣ်ဖိ အဝဲသ့ၣ်တဖှံတၢ်နီတဘိဘၣ်ဆၣ် အဝဲသ့ၣ်အီၣ်ဘၣ်ဝဲ, ဒ်န့ၣ်ကစၢ်ယွၤလုၢ်အီၣ် တသံကလီကွံာ်နီတဘ့ၣ်ဘၣ်. ဒ်န့ၣ်အသိး ဖီဒ့ၣ်ညါလၢတၢ်ပျီပူၤသ့ၣ်တဖၣ် ပာ်ဖျါထီၣ်ဝဲဒၣ်လၢ တမၤတၢ်နီတမံၤဘၣ်ဆၣ်နာ်က့ အဝဲအကူအသိးန့ၣ် ဂ့ၤန့ၢ်ဝဲဒၣ်စီၤၡလိၤမိၣ်အကူအသိးန့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါ တၢ်ကီတၢ်ခဲ တၢ်ဘၣ်ယိၣ် ခီဖျိလၢတၢ်ဘၣ်ယိၣ်ဘၣ်ဘှီအဃိသတး ပမ့ၢ်သူၣ်ကိၢ်သးဂီၤဒ်လဲၣ်ဘၣ်ဆၣ်အလီၢ်အိၣ်လၢပကဘၣ်အးလီၤပသးလၢကစၢ်ယွၤအစုပူၤန့ၣ်လီၤ. တဘျီန့ၣ် ပှၤဒိးဝဲဒၣ်ကဘီ ဒီးအဝဲသ့ၣ်လဲၤတၢ်လၢပီၣ်လဲၣ်ပူၤန့ၣ်လီၤ. ဒီးဖဲလၢလဲၤတၢ်လၢပီၣ်လဲၣ်ပူၤန့ၣ် ကလံၤမုၢ်န့ၣ်ဟဲဝဲဒၣ်, ကလံၤမုၢ်န့ၣ်ဟဲဝဲဒၣ်လီၤ. ပှၤအါဒံအါဂၤန့ၣ် ပျံၤတၢ်မ့ၢ်နီၤ, ပပျံၤတၢ်လီၤနီၤ, ပပျံၤတၢ်သ့ကီးဒီး ပှၤအါဒံအါဂၤန့ၣ် ပျံၤတၢ်တုၤဒၣ်လဲာ်လၢအမဲာ်ထံမဲာ်နိန့ၣ်လီၤဝဲဒၣ် ဒ်န့ၣ်သ့မ့ၢ်နီၤ. ဘၣ်ဆၣ်ဖိသၣ်တဂၤန့ၣ် အဝဲဃ့ၢ်ဂဲၤလိာ်ကွဲဝဲဒၣ်လၢကဘီပူၤ, ပှဲၤဒီးတၢ်သူၣ်ခုသးခုလီၤ. တၢ်ဘၣ်ယိၣ်တအိၣ်တၢ်နီတမံၤဘၣ်. ဒီးဖဲန့ၣ်န့ၣ် တဲဝဲဒၣ် ပှၤသံကွၢ် ပှၤအါဒံအါဂၤသူၣ်ကိၢ်သးဂီၤပျံၤတၢ် နဲနတပျံၤတၢ်ဧါ, ကလံၤမုၢ်လီၤထဲအံၤ. အဝဲတဲဝဲဒၣ် သးတပျံၤဘၣ်. ဘၣ်မနုၤသးလၢနတပျံၤတၢ်လဲၣ်. သးပၢ်န့ၣ် ပှၤလၢအမီကဘီန့ၣ်မ့ၢ်ဝဲဒၣ်သးပၢ်န့ၣ်လီၤ. အဃိသတးန့ၣ် ကျဲတဘိအံၤန့ၣ် သးပၢ်န့ၣ်မီတ့ၢ်ဝဲယံာ်လံအဃိသတးန့ၣ် ကလံၤမုၢ်မ့ၢ်ဟဲနာ်က့ သးတပျံၤဘၣ်. မ့ၢ်တၢ်ဒိဖိတခါလၢအဟ့ၣ်ဂံၢ်ဘါဒီးဟ့ၣ်ဆူၣ်ထီၣ်ပဝဲသ့ၣ်တဖၣ် ပတၢ်အိၣ်မူတၢ်အကွၢ်ဆၢၣ်မဲာ်အပူၤ တၢ်ဘၣ်ယိၣ်အါမးအဃိန့ၣ် ပသူၣ်ကကိၢ်သးကဂီၤန့ၣ်လီၤ. ဘၣ်ဆၣ်နီၤ ယွၤကလုၢ်ကထါ စံးဘၣ်ပှၤလၢ ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အလီၢ်အိၣ်လၢ ထဲတမံၤပကဘၣ်သန့ၤပသးလၢအီၤ တၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤမ့ၢ်အိၣ်ထဲလဲၣ်ဘၣ်ဆၣ် ပှၤလၢအမၤ ဟါမၢ်ကွံာ်ဒီးပှၤလၢအမၤမုာ်ထီၣ်က့ၤပသးန့ၣ် မ့ၢ်အိၣ်ဒၣ်ထဲ မ့ၢ်ဒၣ်ထဲကစၢ်ယွၤလၢအမ့ၢ်ပသးသမူအကဘီခိၣ်တဂၤန့ၣ်လီၤ. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 14 အဆၢဖိ 1 စံးဘၣ်စ့ၢ်ကီးပှၤလၢ သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. ဖဲလၢပဘၣ်လဲၤခီဖျိ တၢ်ကွၢ်ဆၢၣ်မဲာ်လၢအတလီၤပလိာ်လိာ်သး, ဒီးပဘၣ်တူၢ်မံနးဒ်လဲၣ်ဘၣ်ဆၣ်, ပမ့ၢ်သူၣ်ကိၢ်သးဂီၤဒ်လဲၣ်ဘၣ်ဆၣ်, မ်ပကသ့ၣ်နီၣ် ပကဘီခိၣ်လၢအမ့ၢ်ယွၤလၢအမၤမုာ်ပှၤသ့တဂၤ, ဒီးပကအိၣ်မူ ပသု ခီဖျိလၢတၢ်လဲၤခီဖျိအံၤအဖီခိၣ်န့ၣ် ပသုတဟ့ၣ်တၢ်ရှုတဂ့ၤ, မ့ၢ်တခီန့ၣ် ပကမ့ၢ်တၢ်သူၣ်ကိၢ်သးဂီၤလၢပပှၤသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ ပှၤလၢအမၤဟါမၢ်ဒီးပှၤလၢအမၤဘျါန့ၢ်ပှၤ မ့ၢ်ပကဘီခိၣ် ပသးသမူအကဘီခိၣ်လၢမ့ၢ်ယွၤတဂၤအဃိသတးန့ၣ် မ်ပကအိၣ်ဂၢၢ်ဆိးကျၢၤလၢအပူၤန့ၣ်တက့ၢ်. ဒီးလၢခံကတၢၢ်န့ၣ် ပအဲၣ်ဒိးတဲဒ်န့ၣ်လီၤ. ပသးသမူအတၢ်ကွၢ်ဆၢၣ်မဲာ်ဒ်တၢ်ကီတၢ်ခဲကအိၣ်ဝဲဒၣ်အါမး, အဃိသတးန့ၣ် လၢတၢ်ဂ့ၢ်ဖိသၢဘီအံၤလၢတၢ်သူၣ်ကိၢ်သးဂီၤအဖီလာ်န့ၣ် ယၤသုတဒိၣ်စိလၢပပူၤဒီး ယွၤသုတဟါမၢ် ဒီးတၢ်သူၣ်ကိၢ်သးဂီၤသုတဒိးဘၢပှၤတဂ့ၤ. ခံခါတခါလၢအမ့ၢ် တၢ် ခီဖျိလၢတၢ်သးကွံသ့ၣ်တဖၣ် သုတဒိးဘၢပှၤဒီးသူၣ်ကိၢ်သးဂီၤတုၤဒၣ်လဲာ်လၢ ပကသမၢဘၣ်ယွၤလၢပဘါအီၤတဂ့ၤ. ဒီးအကတၢၢ်ဖိတခါန့ၣ် တၢ်ဘၣ်ယိၣ် မ့ၢ်ဟ့ၣ်ထီၣ်ဝဲတၢ်သူၣ်ကိၢ်သးဂီၤဒိၣ်ထဲလဲၣ်ဘၣ်ဆၣ်, ယွၤလၢပဘါအီၤတဂၤအံၤန့ၣ် ဒိၣ်န့ၢ်ဒံးပတၢ်ဘၣ်ယိၣ် ပတၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးလၢမုၢ်တဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢပမိၢ်ပပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါဖိသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်ခွံဆၢခုလီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ထီဘိဒီးထီဘိန့ၣ် အဝဲန့ၣ် ပၢပှၤဂၢၤပှၤ ဒီးပအိၣ်ဘၣ်လၢ အတၢ်ဆိၣ်ဂ့ၤ အကဒုဖီလာ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးပအိၣ်ဘၣ်စ့ၢ်ကီးအကလုၢ်ကထါ တၢ်မ့ၢ်တၢ်တီလၢကတိၤတၢ်ဒီးပှၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤမုၢ်တဂီၤအံၤ ပသရၣ်မုၣ် လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးခဲကၢၣ်ပသရၣ်မုၣ်လၢ ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ ပစံးဘျုးဆိအီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်ဒိၣ် လၢခဲကၢၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးပဝဲတနီၤလၢဆဲးကျိးန့ၢ်တၢ်အပူၤမ့ၢ်ဂ့ၤ, သုမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢကစၢ်သးဘိယွၤအအိၣ်, ဒီးဆၢရ့ဒီးကစၢ်သးဘိယွၤန့ၣ်လီၤ. ဒ်သုအိၣ်ဒီးသုတၢ်မုၢ်လၢ်အသိး ကစၢ်သးဘိယွၤကမၤလၢပှဲၤန့ၢ်သု, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤက့ၤပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. အဆိလီၤ ပကရူၢ်သကိး ပဂီၤထၢၣ်သၢ ပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ, မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤလီၤ. ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိးလၢသးတဖျၢၣ်ဃီ, လၢအဝဲပှဲၤဝဲဒီးတၢ်အဲၣ်တၢ်သးကညီၤသ့တၢ်လၢၤပာ်သးဘိယွၤဧၢ, ပစံးဘျုးနၤလၢပသးဒီတဖျၢၣ်ညါန့ၣ်လီၤ. အဂ့ၢ်ဒ်လဲၣ်န့ၣ်ဒီး နဟ့ၣ်ပှၤမုၢ်နံၤအသီတနံၤ တချုးဖဲပလဲၤဒံးဆူပတၢ်လဲၤက့ၤဖံးမၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်နၤဒ်သိးအံၤအဃိဒီး ပစံးဘျုးက့ၤနၤ, ဒီးပစံးဘျုးနၤလၢနဟ့ၣ်ပှၤမိၢ်ဂ့ၤပၢ်ဝါ ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ တနံၤမုၢ်ညါအံၤ ဒီးလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ ခီဖျိလၢကစၢ်ဖိမုၣ် သရၣ်မုၣ်နီၢ်ကစၢ်ဒၣ်ဝဲ တၢ်ဂ့ၢ် မ့ၢ်ဝဲဒၣ်တၢ်သူၣ်ကိၢ်သးဂီၤလီၤ. မ့ၢ်စဲဃဲးလၢမုၢ်မဆါနၣ်ရံၣ်ညါ ပဝဲလၢပတၢ်အိၣ်မူပတၢ်လဲၤက့ၤပူၤန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢပဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်အကတီၢ်န့ၣ် တၢ်သူၣ်ကိၢ်သးဂီၤဘၣ်ပှၤအါမး, ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤ ထိၣ်ဖိလံၣ်ဖိလၢမူဖးဖီတဖုတၢ်ဘၣ်, ဘၣ်ဆၣ်ဒီးကစၢ်သးဘိယွၤလုၢ်အီၣ်အီၤ, အဃိဒီးတဂီၤညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢဒုးသ့ၣ်နီၣ်ထီၣ်က့ၤပှၤ ခီဖျိပသရၣ်မုၣ်အံၤန့ၣ်ဒီး ကကဲထီၣ်မးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်, ဒီးပကသ့စိာ်မူအိၣ်ထွဲအီၤကန့ၢ်ကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပသရၣ်မုၣ်နီၢ်ကစၢ်ဒၣ်ဝဲ ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဖိမုၣ်ဖိခွါကိးဒံနီၢ်ဂၤဒဲး ဆိၣ်ဂ့ၤက့ၤအီၤလၢသးသမူတၢ်လဲၤအပူၤစ့ၢ်ကီးန့ၣ်တက့ၢ်. ဒီးပစံးဘျုးနၤလၢနဟ့ၣ်ဒံးပှၤ ပ နီၢ်သရၣ်မုၣ် ပှၤပၢၤလီၢ်ဆ့ၣ်နီၤနီၢ်ကစၢ်ဒၣ်ဝဲ မ့ၢ်တ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢတၢ်အိၣ်ဖှိၣ်အပူၤအဃိဒီး ပဆၢဂ့ၤဆၢဝါစ့ၢ်ကီးအီၤလၢသးသမူတၢ်လဲၤအပူၤ, ဒ်မ့ၢ်ပှၤတဂၤလၢအၢၣ်လီၤတ့ၢ်လံအသး လၢကတီဒီးနၤဒီးမၤတ့ၢ်လံနတၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်လၢ်လၢအိၣ်ဒီးအီၤအသိးန့ၣ်ဒီး ပဆၢဂ့ၤဆၢဝါစ့ၢ်ကီးအီၤ, ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဒီဝဲၢ်လၢဘၣ်ထွဲဒီးအီၤ ကယဲၢ်မ့ၢ်စုထံတၢ်ဖံးတၢ်မၤ လၢထံၣ်န့ၢ်ဖံးမၤကဘၣ်ဘျုးဘၣ်ဖှိၣ်ဝဲလၢကစၢ်သးဘိယွၤအဂီၢ်န့ၣ် မၤစၢၤက့ၤ, ဒီးတဘျီဃီပစံးဘျုးက့ၤနၤလၢနဟ့ၣ်ပှၤဖိမုၣ်ဂ့ၤဖိခွါဝါတဖၣ် လၢဂီၤနၣ်ရံၣ်ညါအံၤ ဟ့ၣ်ထီၣ်က့ၤအတၢ်လၢ်သ့ၣ်တဖၣ်လၢအိၣ်ဒီးအီၤ, တနီၤလၢတၢ်ဒ့တၢ်အူ, တနီၤလၢတၢ်သူၣ်ဝံၣ်သးဆၢ, ဒီးတနီၤတခီန့ၣ်ဒီးလၢတၢ်ဒိတၢ်ဂီၤ ဒီးတနီၤလၢတၢ်ကွၢ်ဆၢၣ်ဖီကၢ်အဃိဒီး ပစံးဘျုးနၤဒိၣ်မးလၢနမၤဘၣ်ပှၤတၢ်ဂ့ၤ ဒီးတၢ်အဒိၣ်ကတၢၢ်န့ၣ်ဒီး ပစံးဘျုးနၤလၢနဟ့ၣ်ပှၤမိၢ်ဂ့ၤပၢ်ဝါလုၢ်ဒိၣ်ပှ့ၤဒိၣ်တဖၣ်လၢအိၣ်ဝဲဒၣ်လၢဆဲးကျိးန့ၢ်တီၤ, ဒီးလၢတၢ်လီၢ်ကိးတီၤဒဲးလၢသုဃီသးလၢဆၢကတီၢ်နၣ်ရံၣ်ခဲအံၤ, တနီၤလၢသရိာ်စီဆှံအပူၤ ဒီးတနီၤဒၣ်လဲာ်လၢဟံၣ်ပူၤဃီပူၤ, ပစံးဘျုးနၤလၢနဟ့ၣ်ပှၤ မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, ဒီးနဟ့ၣ်ပှၤဒီပုၢ်ဒီဝဲၢ်သရၣ်သမါခိၣ်နၢ်လုၢ်ဒိၣ်ပှ့ၤဒိၣ်, ဒီးဖိမုၣ်ဖိခွါသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်သးဘိယွၤအမံၤကဘၣ်တၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပျၢ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ်, ဒီးပတၢ်တကြၢးတဘၣ်သ့ၣ်တဖၣ်လၢအတြီဘၣ်ကစၢ်သးဘိယွၤအတၢ်ဆိၣ်ဂ့ၤအကျဲ, ဒီးတူၢ်လိာ်ဘၣ်ပတၢ်ဃ့နၤလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်သးဘိယွၤဧၢ, တနံၤအံၤ ဆၢကတီၢ်နၣ်ရံၣ်ခဲအံၤ, ပသးအိၣ်ဃ့ထီၣ်တၢ်လၢနၤလၢပထံပကီၢ်တဘ့ၣ်ညါအံၤအဂီၢ်လီၤ. ဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤန့ၣ်တက့ၢ်. ပထံပူၤကီၢ်ပူၤ ပသ့ၣ်ညါဘၣ်ဝဲဒၣ်လၢပှၤအိၣ်ဝဲဒၣ်ကလုာ်အါကလုာ်ဒဲးလီၤ. ဒီးလၢကလုာ်အါမးအကျါန့ၣ်ဒီး ပဝဲလၢမ့ၢ်ကညီတကလုာ်အံၤန့ၣ်ဒီးမ့ၢ် ပမ့ၢ်တၢ်သးဆိဒီးပမ့ၢ်တၢ်ဘၣ်တ့လၢကစၢ်သးဘိယွၤတ့ပှၤ, ဒီးပမ့ၢ်ပှၤတကလုာ်လၢ တဘျီအခါန့ၣ်ဒီးဘၣ်တၢ်ပာ်ပနီၣ်ပှၤဒ်ပမ့ၢ်ဆၣ်လၢမုၢ်ထီၣ်အသိး, ဒီးတဘျီန့ၣ်ဒီးဘၣ်တၢ်ပာ်ပနီၣ်ပှၤဒ်ပမ့ၢ်ကညီတကလုာ်လၢမ့ၢ်ပှၤလၢအဲၣ်တၢ်တီတၢ်လိၤအဃိန့ၣ်ဒီး ဒ်ပမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်မူတ့ၢ်တၢ်အိၣ်မူလၢအဂ့ၤအသိးန့ၣ်ဒီး ပဝဲလၢမ့ၢ်ဖိလံၤစၢၤသွဲၣ်လၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ်စ့ၢ်ကီးန့ၣ်ဒီး ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒ်တၢ်ဘၣ်ကစၢ်သးဘိယွၤအသးအသိးကန့ၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤ ထံဖိကီၢ်ဖိကိးကလုာ်ဒဲး တဂၤလၢလီၢ်ကျဲသနၢၣ်အဝဲစုာ်စုာ် ဃုာ်ဒီးခိၣ်နၢ်တဖၣ် ပှၤမၤသကိးတၢ်ကိးဂၤဒဲး တၢ်ဘၣ်ထွဲလိာ်သးတၢ်လဲၤခီဖျိ ကစၢ်သးဘိယွၤကသူၣ်ဒဲဝးတရူးအပူၤ မၤစၢၤက့ၤပှၤ ပမ့ၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်အလွဲၢ်ဒ်လဲၣ်ဘၣ်ဆၣ်သနာ်က့ဒီး ပဃ့ကညးလၢကစၢ်သးဘိယွၤ ကကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီလၢပဝဲသ့ၣ်တဖၣ်အဂီၢ်ကိးဂၤဒဲးန့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်က့ၤပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၢ်ဘၣ်မး တၢ်ကိၢ်တၢ်ဂီၤတၢ်သူၣ်အုးသးအုးသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်သးဘိယွၤကတဲာ်ကတီၤက့ၤအဝဲသ့ၣ်တဖၣ်အတၢ်အိၣ်မူ ဒီးဆိၣ်ဂ့ၤက့ၤအဝဲသ့ၣ်တဖၣ် ဒီးမၤမံမၤမုာ်က့ၤအဝဲသ့ၣ်တဖၣ်အတၢ်အိၣ်မူစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် လၢပဒိးကိးလီၤပသးလၢပှၤခရံာ်ဖိသ့ၣ်တဖၣ်အံၤဒၣ်လဲာ်စ့ၢ်ကီးန့ၣ်ဒီး ဖဲလၢပလဲၤခီဖျိဒီးဘၣ်ကွၢ်ဆၢၣ်မဲာ် သးသမူအလွဲၢ်အကလုာ်ကလုာ်ဒ်သိးအံၤအကတီၢ်န့ၣ် ပသုတမ့ၢ်ပှၤလၢအသမၢဘၣ်နၤတဂ့ၤအဂီၢ်န့ၣ် မၤစၢၤဒီးသိၣ်လိန့ၢ်က့ၤပှၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ် လၢမၤသကိးတၢ်လၢတၢ်သးခုကစီၣ်ဝဲၤကျိၤ လၢပကီၢ်တဘ့ၣ်ညါအံၤအမဲာ်ဖံးခိၣ်မ့ၢ်ဂ့ၤ, လၢပဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်မ့ၢ်ဂ့ၤ, ဒီးလၢပှ့ၤဆၢအတီၤ လၢကီၢ်တဘ့ၣ်ဘၣ်တဘ့ၣ်အတီၤ, ဒီးတၢ်အိၣ်ဖှိၣ်တဖုဘၣ်တဖုအတီၤ တၢ်မၤလီၢ်တတီၤဘၣ်တတီၤအတီၤ, ကစၢ်သးဘိယွၤကဆိၣ်ဂ့ၤမၤစၢၤက့ၤ ကယဲၢ်မ့ၢ်ကစၢ်ဖိမုၣ်ဖိခွါလၢဟ့ၣ်လီၤအသးလၢတၢ်သးခုကစီၣ်အပျီမုၢ်လၢ်ဟဲအပူၤကိးဂၤဒဲး, တၢ်လၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး ဒ်မ့ၢ်တ့ၢ်လံပှၤသ့ၣ်တဖၣ်လၢကစၢ်သးဘိယွၤ ဃုထၢထီၣ်တ့ၢ်အီၤလီၤဆီအသိးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢပာ်စီဆှံအသး, ဒီးကမ့ၢ်ပှၤသ့ၣ်တဖၣ်လၢမူအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤကသ့အီၤန့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကၠိစီဆှံလၢအိၣ်သူၣ်လီၤအသးလၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်, ကၠိဖိမုၣ်ခွါကိးဒံနီၢ်ဂၤဒဲးလၢအိၣ်ကတဲာ်ကတီၤမၤလိအသး, ဒီးကၠိသရၣ်သရၣ်မုၣ်တဖၣ်လၢထုးစုနဲၣ်ကျဲသိၣ်လိန့ၢ်က့ၤတၢ်, ကၠိခိၣ်ကၠိနၢ်ဒီးပှၤမၤသကိးတၢ် ကၠိဖိမိၢ်ပၢ်ကိးဂၤဒဲး တၢ်ဘၣ်ထွဲလိာ်သး, ကမ့ၢ်တၢ်ဘၣ်ထွဲလၢဟဲစိာ်န့ၢ်ပှၤလၢတၢ်မုာ်တၢ်ခုၣ် တၢ်လၢတၢ်ပှဲၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်ဒီး ပသ့ၣ်နီၣ်ထီၣ်ဘၣ်က့ၤဒံး ပထံပကီၢ်တဘ့ၣ်ညါအံၤ ပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ဆူးဘၣ်ဆါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်ခ့ခါဆၢကတီၢ်တၢ်လဲၤထီၣ်လဲၤထီအိၣ်ဝဲဒၣ်အသိးန့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်ဒီး အိၣ်ထီၣ်ဝဲဒၣ်အါအါဂီၢ်ဂီၢ်လၢပတထံၣ်သ့ၣ်ညါအီၤ ပကိးအမံၤတဘၣ်အိၣ်ဝဲဒၣ်အါမးလီၤ. အဃိဒီးပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပသ့ၣ်နီၣ်ထီၣ်ဘၣ်က့ၤ ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး တနီၤကမ့ၢ်မိၢ်ပၢ်လၢသူၣ်က့သးပှၢ်ကတီၢ်, တနီၤကမ့ၢ်မိၢ်ပၢ်သးစၢ်, တနီၤကမ့ၢ်ဖိမုၣ်ဖိခွါသူၣ်စၢ်သးဘီၣ်, တနီၤကမ့ၢ်ဖိမုၣ်ဖိခွါဆံးဖိသ့ၣ်တဖၣ်, အဃိဒီးပၢ်သးဘိယွၤဧၢ, ပဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢပဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဆူးဘၣ်ဆါသ့ၣ်တဖၣ်အံၤအပူၤန့ၣ်ဒီး ပသးကလီၤဘှံးလီၤတီၤဝဲဒၣ်လၢတၢ် တူၢ်ဘၣ်ခီၣ်ဘၣ်သ့ၣ်တဖၣ်အဃိန့ၣ်လီၤ. အဃိဒီးပဃ့ကညးဘၣ်ကစၢ်သးဘိယွၤ တၢ်လၢပတူၢ်အီၤတန့ၢ်ပခီၣ်အီၤတကဲသ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်ဒီး သုးယံၤကွံာ်ဒီးပှၤ ဒီးကတိၤကသွံတၢ်ဒီးပှၤ ဒီးဟ့ၣ်ဆူၣ်ထီၣ်ပဂံၢ်ပဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢ ဘၣ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ဟ့ၣ်အီၤလၢတၢ်ဝံသးစူၤတၢ်ဆီၣ်လီၤသး, ဟ့ၣ်အီၤလၢတၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. တဘျီဃီပသ့ၣ်နီၣ်ထီၣ်က့ၤ ပသရၣ်သရၣ်မုၣ်တဖၣ် လၢကူစါယါဘျါတၢ်ကိးဂၤဒဲး ဒီးတၢ်ဆါဟံၣ်တၢ်ဆါဒီးသရၣ်သမါကိးဒံနီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤလၢလီၢ်ကျဲသနၢၣ်ဒၣ်အဝဲစုာ်စုာ်, ကစၢ်သးဘိယွၤကဟ့ၣ်အဝဲသ့ၣ်တဖၣ်လၢတၢ်ကူၣ်သ့ ဒီးတၢ်သ့ၣ်ညါ, ဒီးတၢ်မံဘၣ်တမံၤ, တဆၢကတီၢ်ဘၣ်တဆၢကတီၢ် ဖဲလၢအဝဲသ့ၣ်တဖၣ်စိာ်ထီၣ် ဖီၣ်ထီၣ် ဖံးထီၣ် အတၢ်ဖံးတၢ်မၤလၢတၢ်ကူစါယါဘျါကတီၢ်န့ၣ်ဒီး ပဃ့ကညးလၢကစၢ်သးဘိယွၤကအိၣ်ဒီးအဝဲသ့ၣ်တဖၣ်, ကစၢ်သးဘိယွၤကလဲၤတၢ်ဒီးအဝဲသ့ၣ်တဖၣ်, ဒီးထံတခွးဒၣ်လဲာ်လၢအဝဲသ့ၣ်တဖၣ်စူးကါဝဲဒၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်ဒၣ်လဲာ်န့ၣ်ဒီး ကမ့ၢ်စဲဃဲကသံၣ်ဖီၣ်ခးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်က့ၤ ပထံဖိကီၢ်ဖိ ပပှၤကလုာ်ကညီ ပထံလီၢ်ကီၢ်ပူၤ ပပှၤကလုာ်ကိးဒံနီၢ်ဂၤဒဲးလၢဘၣ်လဲၤသုးယံၤအသးလၢထံဂုၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ်, ဆိၣ်ဂ့ၤမၤစၢၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး အိၣ်ဒီးအဝဲသ့ၣ်တဖၣ် လဲၤတၢ်ဒီးအဝဲသ့ၣ်တဖၣ်, ဒီးကယဲၢ်မ့ၢ်စုထံၣ်တၢ်ဖံးတၢ်မၤလၢထံၣ်န့ၢ်ဖံးမၤဝဲခဲလၢာ်, ကဘၣ်ဘျုးဘၣ်ဖှိၣ်ဝဲဒၣ်လၢကစၢ်သးဘိယွၤ ဒီးပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢသးသမူတၢ်လဲၤအပူၤန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ်တဖၣ်တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီး မၤလၢပှဲၤဘၣ်န့ၢ်က့ၤအီၤစ့ၢ်ကီးန့ၣ်တက့ၢ်. တဘျီဃီပသ့ၣ်နီၣ်ထီၣ်ဘၣ်က့ၤ ပဒီပုၢ်ဒီဝဲၢ် ပထံဖိကီၢ်ဖိတနီၤ ဒီးပတံၤသကိးတနီၤ လၢအဲၣ်ဘၣ်ပထံပကီၢ်, လၢပထံပကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတကတီၢ်ဘၣ်တကတီၢ်ကတီၢ်န့ၣ်ဒီး အဝဲသ့ၣ်တဖၣ်ယူာ်ဃီၤအစုတၢ်ဟ့ၣ်ဒီးမၤစၢၤပှၤ, ပဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒ်မ့ၢ်တ့ၢ်လံပှၤသ့ၣ်တဖၣ်လၢအဲၣ်တ့ၢ်လံသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤအသိးန့ၣ်ဒီး လၢအဝဲသ့ၣ်တဖၣ်အသးသမူတၢ်လဲၤအပူၤန့ၣ်ဒီး ဒ်မ့ၢ်တ့ၢ်လံပှၤသ့ၣ်တဖၣ်လၢ ဟ့ၣ်တ့ၢ်လံအသးဒီးဟ့ၣ်လီၤတ့ၢ်လံ အနီၢ်ခိအတၢ်ဆၢကတီၢ်ဒီးကျိၣ်စ့လၢ ကစၢ်သးဘိယွၤဖိမုၣ်ဖိခွါသ့ၣ်တဖၣ်အံၤအဂီၢ်အဃိန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢသးသမူတၢ်လဲၤအပူၤ, ဒ်မ့ၢ်တ့ၢ်လံပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးအသိးန့ၣ် ကစၢ်သးဘိယွၤကဆိၣ်ဂ့ၤက့ၤအီၤ, ဒီးကစၢ်သးဘိယွၤကမၤလၢပှဲၤက့ၤအတၢ်လိၣ်ဘၣ် ဒီးစုထံၣ်တၢ်ဖံးတၢ်မၤကဘၣ်ဘျုးဘၣ်ဖှိၣ်လၢကစၢ်သးဘိယွၤအဆးတဖၣ်အဆးကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤ, ထံဖိကီၢ်ဖိလၢမ့ၢ်ဝဲဒၣ်မုၣ်ကမဲဖိဃဲ, ပှၤအီၣ်တလၢအီတလၢကူတအိၣ်သိတအိၣ်သ့ၣ်တဖၣ်, ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်စုကတၢၢ်ခီၣ်ကတၢၢ်လၢ ဘၣ်လဲၤခီဖျိတၢ်အိၣ်မူကီခဲကိာ်ဂီၤသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤက့ၤ အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပပှၤကလုာ်ကညီလၢတထံၣ်သ့ၣ်ညါက့ၤဒံးကစၢ်သးဘိယွၤစ့ၢ်ကီး အိၣ်ဝဲဒၣ်အါမးလီၤ. အဃိဒီးပဆၢဂ့ၤဆၢဝါဘၣ်စ့ၢ်ကီး အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒ်မ့ၢ်ကစၢ်စုတၢ်ဘၣ်တ့ထီကတၢၢ်အသိးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ ဂံၢ်ထီၣ်က့ၤမုၢ်နံၤမုၢ်သီလၢလဲၤခီဖျိဝဲဒၣ်, ဒီးကဃုထံၣ်သ့ၣ်ညါက့ၤကစၢ်သးဘိယွၤလၢအမ့ၢ်ကစၢ်အမ့ၢ်အတီအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်ဒီး ပမ့ၢ်တကဲထီၣ်ဒိဂ့ၤတဲာ်ဘၣ်ဒိထီၣ်ထီလၢအဝဲသ့ၣ်တဖၣ်အဂီၢ်ဘၣ်ဆၣ်သနာ်က့ဒီး ပသုတကဲထီၣ်တၢ်လီၤဃံၤတဂ့ၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်က့ၤပထံပကီၢ်တဘ့ၣ်ဘၣ်တဘ့ၣ်လၢ ဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဒုးတၢ်ယၤ, ထံကီၢ်တၢ်န့ဆၢၣ်အတၢ်ဟးဂူာ်ဟးဂီၤသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲးတဂၤဒီးကိးဂၤဒဲး, ကစၢ်သးဘိယွၤကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီလၢပဂီၢ်စ့ၢ်ကီးန့ၣ်တက့ၢ်. ဖဲလၢပဃ့ထီၣ်တၢ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်အံၤအကတီၢ်န့ၣ် ပသ့ၣ်နီၣ်ထီၣ်ဘၣ်က့ၤ ပတၢ်အိၣ်ဖှိၣ်တဖုဘၣ်တဖု လၢဘၣ်အိၣ်ယံၤဒီးတၢ်အိၣ်ဖှိၣ်မိၢ်ပှၢ်, ဘၣ်အိၣ်ယံၤဒီးဒူသဝီတၢ်အိၣ်ဖှိၣ်ဖိသ့ၣ်တဖၣ်, သရၣ်သမါသ့ၣ်တဖၣ်, ပဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, မုၢ်ကအိၣ်ဝဲတနံၤ ကစၢ်သးဘိယွၤကလူလီၤဂာ်လီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးပကဒိးန့ၢ်ဘၣ်က့ၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤကတၢၢ်, ဒီးပကက့ၤတုၤဃီၤဘၣ်ပဝဲလၢပဒူပူၤသဝီပူၤဒၣ်ပဝဲစုာ်စုာ်ကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ဆိၣ်ဂ့ၤမၤစၢၤက့ၤ ပခူပူၤဝ့ၢ်တဘ့ၣ်ဘၣ်တဘ့ၣ်လၢအိၣ်သူၣ်လီၤအသးလၢခူပူၤဝ့ၢ်ပူၤ, လၢဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါခီဖျိလၢဘၣ်တူၢ်လိာ်မုာ်ဘၣ် ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အပူၤစ့ၢ်ကီးန့ၣ်ဒီး ကစၢ်သးဘိယွၤကသူၣ်ဒဲဝးတရံးက့ၤ ပထံပကီၢ် ပခူပူၤဝ့ၢ်တဘ့ၣ်ဘၣ်တဘ့ၣ် ပသဝီတဖျၢၣ်ဘၣ်တဖျၢၣ်ဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပအိၣ်လၢပခူပူၤဝ့ၢ်တဘ့ၣ်ညါအံၤအပူၤန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢမၤဆိၣ်ဂ့ၤလၢကစၢ်သးဘိယွၤ, ဒီးအဂ့ၢ်ဒ်လဲၣ်န့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ တဘျီဘၣ်တဘျီန့ၣ်ဒီး ကစၢ်သးဘိယွၤသူၣ်ဒဲဝးတရံးပှၤလၢဒ်ဆ့ကဒုဖီလာ်အဃိဒီး ပလဲၤခီဖျိမုၢ်နံၤမုၢ်သီ တနံၤဘၣ်တနံၤပှဲၤဒီးကစၢ်သးဘိယွၤအတၢ်အဲၣ်အဃိဒီးတၢ်ဘျုးလီၤ. ပၢ်သးဘိယွၤဧၢ, ဆိၣ်ဂ့ၤက့ၤပဝ့ၢ်ခိၣ်တဖျၢၣ်ညါအံၤ တၢ်အိၣ်ဖှိၣ်ကိးဖုဒဲးလၢအိၣ်သူၣ်လီၤအသးလၢ ဟီ ဖီခိၣ်တဘ့ၣ်ညါအံၤအဖီခိၣ် ကစၢ်သးဘိယွၤကဆိၣ်ဂ့ၤက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သရၣ်သမါသ့ၣ်တဖၣ်, တၢ်အိၣ်ဖှိၣ်သရၣ်သမါမုၣ်သ့ၣ်တဖၣ်, ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမၤသကိးတၢ်လၢတၢ်အိၣ်ဖှိၣ်အပူၤ, ဒီးအဝဲသ့ၣ်တဖၣ်အတၢ်ဖံးတၢ်မၤ အတၢ်သုးတၢ်ကျဲၤ အတၢ်အိၣ်ကတဲာ်ကတီၤသး ဒီးအတၢ်တူၢ်လိာ်မုာ်သ့ၣ်တဖၣ်အံၤစ့ၢ်ကီးန့ၣ်ဒီး ကစၢ်သးဘိယွၤကလူလီၤဂာ်လီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲသ့ၣ်တဖၣ်အဂီၢ်, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်ခဲလၢာ်ဒၣ်လဲာ်စ့ၢ်ကီးန့ၣ်ဒီး ကစၢ်သးဘိယွၤမၤလၢပှဲၤန့ၢ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်တဖုညါအံၤ, ပသ့ၣ်ညါစဲဃဲးလၢမ့ၢ်တၢ်အိၣ်ဖှိၣ်တဖုလၢဘၣ်ဆိၣ်ဂ့ၤလၢကစၢ်သးဘိယွၤ, ဒီးပအိၣ်ဒီးပခိၣ်ပနၢ်ပမိၢ်ပပၢ် ပဖံပဖုလုၢ်ဒိၣ်ပှ့ၤဒိၣ်တဖၣ် လၢအလဲၤပူၤတ့ၢ်လံ ဒီးသူၣ်ထီၣ်တ့ၢ်လံတၢ်စူၢ်တၢ်နာ်အဂၢၢ်အကျၢၤအဂ့ၤကတၢၢ်, ဒီးပအိၣ်ဒံးဒီးမိၢ်ပၢ်ဖံဖုလၢအိၣ်မူဒံးဝဲလၢမုၢ်မဆါနၣ်ရံၣ်ညါအံၤကိးဂၤဒဲးအဃိဒီး, ပဆၢဂ့ၤဆၢဝါက့ၤပမိၢ်ပၢ်ဖံဖုသ့ၣ်တဖၣ် လၢမှံတူၢ်ပှၢ်တီကတီၢ်တဂၤလၢလီၢ်ကျဲသနာ်ဝဲစုာ်စုာ်, ဆိၣ်ဂ့ၤက့ၤအဝဲသ့ၣ်တဖၣ်အတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိးတၢ်ဆ့ၣ်နီၤဆၢထၢၣ်ခဲလၢာ်ခဲဆ့, ကပူၤဖျဲးလၢတၢ်လ့ပစီတၢ်ဘၣ်ဒိဘၣ်ထံး တၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်နးတၢ်ဖှီၣ်ခဲလၢာ်ခဲဆ့ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢနီၢ်သးစ့ၢ်ကီးန့ၣ်တက့ၢ်. လူလီၤဂာ်လီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး တဂၤဒီးကိးဂၤဒဲးတဒူၣ်ဒီးကိးဒူၣ်ဒဲး ကစၢ်သးဘိယွၤကဆိၣ်ဂ့ၤက့ၤပှၤ, စုထံၣ်တၢ်ဖံးတၢ်မၤမ့ၢ်တဒ်သိးဘၣ်ဆၣ်သနာ်က့ဒီး ပဃ့ကညးလၢကစၢ်သးဘိယွၤကလူလီၤဂာ်လီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်အလိၤ, ဒီးတၢ်ဆိၣ်ဂ့ၤတမံၤဃီန့ၣ်ကလီၤဘၣ်ဝဲဒၣ်လၢပလိၤအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပကွၢ်က့ၤလၢဆၢကတီၢ်နၣ်ရံၣ်ခဲအံၤ ပသ့ၣ်ညါဘၣ်ဝဲဒၣ်လၢ ခီဖျိလၢတၢ်တဘၣ်လီၢ်ဘၣ်စးအိၣ်ထီၣ်ဝဲအဃိဒီး တၢ်ပှ့ၤတၢ်ကလံၤသ့ၣ်တဖၣ်န့ၣ်ဒိၣ်ထီၣ်ဝဲဒၣ်, ဒီးကဲထီၣ်မးတၢ်ကီတၢ်ခဲလၢထံဖိကီၢ်ဖိသ့ၣ်တဖၣ်အဂီၢ်အဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤပထံဖိကီၢ်ဖိကိးဒံနီၢ်ဂၤဒဲး တဂၤလၢပလီၢ်ပကျဲပသနၢ်ပဝဲစုာ်စုာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပတၢ်အိၣ်ဖှိၣ်တဖုအံၤ ပအိၣ်စ့ၢ်ကီးဒီးပတၢ်မၤလီၢ်တဖၣ်လၢနဟ့ၣ်န့ၢ်သါပှၤ, ပအိၣ်စ့ၢ်ကီးဒီးပတၢ်မၢဖိသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤပှၤ, ဒီးဒ်န့ၣ်အသိးကစၢ်သးဘိယွၤကဆိၣ်ဂ့ၤမၤစၢၤက့ၤဒ်ပတၢ်အိၣ်ဖှိၣ်တၢ်ဟူးတၢ်ဂဲၤတမံၤဘၣ်တမံၤကိးမံၤဒဲး, ဝဲၤကျိၤတဝဲၤကျိၤဘၣ်တဝဲၤကျိၤ ပှၤမၤသကိးတၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢအလီၢ်အကျဲ သနၢၣ်ဒၣ်ဝဲစုာ်စုာ် ကစၢ်သးဘိယွၤကဆိၣ်ဂ့ၤမၤစၢၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးအဒိၣ်ကတၢၢ်ပတၢ်အိၣ်ဖှိၣ်သရၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိဒီပုၢ်ဒီဝဲၢ်ခံခီယၢ်ခီ မိၢ်ပၢ် ဒီးမံၤပှၢ်ခံနဲ တၢ်ဘၣ်ထွဲလိာ်သး ကမ့ၢ်တၢ်ဘၣ်ထွဲလၢစိၤန့ၣ် ပဝဲသ့ၣ်တဖၣ်လၢတၢ်သူၣ်ခုသးခုအဂီၢ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤ, ဒီးဆိၣ်ဂ့ၤက့ၤအဝဲသ့ၣ်တဖၣ်တၢ်အိၣ်မူတၢ်လိၣ် ကစၢ်သးဘိယွၤကမၤလၢပှဲၤန့ၢ်က့ၤအီၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်လၢအလိၣ်ဒီးအဝဲသ့ၣ်တဖၣ်ကိးမံၤဒဲး ကစၢ်သးဘိယွၤလူလီၤဂာ်လီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပခိၣ်ပနၢ်တဂၤဒီးကိးဂၤဒဲး ပသ့ၣ်နီၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်လၢတၢ်မၤသကိးတၢ် လၢတၢ်အိၣ်ဖှိၣ်တၢ်ဒိၣ်ထီၣ်ဒီးတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး ကအိၣ်ဒီးတၢ်သးတဖျၢၣ်ဃီလၢတၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့ကန့ၢ်အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပၢ်သးဘိယွၤဧၢ, တဂၤလၢပလီၢ်ပကျဲပသနၢ်ပဝဲစုာ်စုာ်, ဆိၣ်ဂ့ၤက့ၤပှၤလဲၤဃုာ်တၢ်ဒီးပှၤလၢပသးသမူတၢ်လဲၤပူၤလၢပတၢ်ဘၣ်ထွဲလိာ်ပသးအပူၤစ့ၢ်ကီးန့ၣ်တက့ၢ်. ဒ်ပတၢ်အိၣ်ဖှိၣ်အိၣ်ဒီးတၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်အသိးန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤပဝဲတဂၤဘၣ်တဂၤလၢပကျိၤပကျဲ ပသနၢ်ပဝဲစုာ်စုာ် ပတၢ်ဖံးတၢ်မၤမ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး ပတၢ်စူၢ်တၢ်နာ်ကစၢ်သးဘိယွၤမ့ၢ်တၢ်တမံၤဃီအဃိန့ၣ် ပကမ့ၢ်ပှၤသ့ၣ်တဖၣ်လၢပအခိၣ်ထီၣ်က့ၤပသးလၢတၢ်သးတဖျၢၣ်ဃီ, ဒီးပကမူအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤကသ့ကန့ၢ်အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပၢ်သးဘိယွၤဧၢလၢမူခိၣ်ဧၢ, ပသ့ၣ်နီၣ်ထီၣ်ဘၣ်က့ၤ ဖိမုၣ်ဖိခွါဆံးဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဆူးဘၣ်ဆါ တၢ်ကိၢ်တၢ်ဂီၤတၢ်နးတၢ်ဖှီၣ်သ့ၣ်တဖၣ်လီၤ. လီၤဆီဒၣ်တၢ်ဖိခွါထူဖိ ဆိၣ်ဂ့ၤက့ၤအီၤ ဒီးကတဲာ်ကတီၤန့ၢ်က့ၤအီၤတၢ်ဆိၣ်ဂ့ၤအသီလၢအဂီၢ် ကသံၣ်ကသီလၢဘၣ်အိၣ်ဝဲမ့ၢ်ဂ့ၤ, ဒီးဘၣ်ဖှူဘၣ်ဆဲးဝဲခဲလၢာ်ခဲဆ့ဒၣ်လဲာ်စ့ၢ်ကီးန့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်ဒီး ကဒိးန့ၢ်ဘၣ်က့ၤဂံၢ်ဘါအသီ တၢ်အိၣ်မူသီ တၢ်အိၣ်ဆူၣ်အိၣ်ချ့အသီလၢပှဲၤလၢကစၢ်သးဘိယွၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. တဘျီဃီပသ့ၣ်နီၣ်ထီၣ်က့ၤ ပှၤကိးဒံနီၢ်ဂၤဒဲးလၢတနံၤမဲာ်ညါအံၤလၢလိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢလၢမူခိၣ်ဧၢ, ပဃ့တၢ်လၢနၤလီၤ. ပသ့ၣ်နီၣ်ထီၣ်ဘၣ်က့ၤ ပှၤလၢလိၣ်ဘၣ်နတၢ်မၤစၢၤသ့ၣ်တဖၣ်, ဒီးတနံၤမဲာ်ညါအံၤလၢပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိးအပူၤဒၣ်လဲာ်စ့ၢ်ကီးန့ၣ်ဒီး ပဃ့ကညးဘၣ်နၤလၢနကဆှၢပှၤ နကလဲၤတၢ်ဒီးပှၤလၢတနံၤမဲာ်ညါအံၤ, ဒီးပသ့ၣ်ညါဘၣ်ဝဲဒၣ်လၢတနံၤမဲာ်ညါအံၤဒၣ်လဲာ်စ့ၢ်ကီးန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်လဲၤတၢ်က့ၤအပူၤ ပကဆှၢအီၤ, ဒီးပဃ့ကညးလၢကစၢ်သးဘိယွၤကလဲၤတၢ်ဒီးအီၤ, ဒီးလၢတၢ်လဲၤတၢ်က့ၤအပူၤဒၣ်လဲာ်စ့ၢ်ကီးန့ၣ်ဒီး ကပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ် တၢ်ဘၣ်ဒိဘၣ်ထံးအကလုာ်အမျိုးမျိုး, ဒီးကလဲၤဘၣ်ဝဲဒၣ်ဂ့ၤဘၣ် ဒီးကဟဲက့ၤတုၤဘၣ်ဝဲအဂ့ၤကတၢၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. တနံၤမဲာ်ညါအံၤ ပဝဲတနီၤပကလဲၤတၢ်လၢပခီၣ်လီၤ. ပဝဲတနီၤပကလဲၤလၢသိလ့ၣ်, ပဝဲတနီၤပကလဲၤလၢ cycle လီၤ. ပတၢ်လဲၤအကျဲ ဒီးပတၢ်ဖံးတၢ်မၤအကျိၤမ့ၢ်တဒ်သိးဘၣ်ဆၣ်သနာ်က့ဒီး ပဃ့ကညးနၤလၢဆှၢပှၤလဲၤတၢ်ဒီးပှၤ, ဒီးပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤနၤလၢပတၢ်မူဆူညါ, ဒီးပကမ့ၢ်ပှၤသ့ၣ်တဖၣ်လၢမူအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ပတၢ်တကြၢးတဘၣ်သ့ၣ်တဖၣ် မၤလၢပှဲၤပတၢ်လိၣ်ဘၣ်လၢပဃ့နၤမ့ၢ်ဂ့ၤ, ပ ပတဃ့ဒီးအိၣ်လၢတဲသ့ၣ်တဖၣ်ဒ်တၢ်ဘၣ် နသးလၢခရံာ်စၢ်မံၤဃိဖှံနၤ, ဒီးပစံးဘျုးက့ၤနၤလၢပသးဒီတဖျၢၣ်ညါလီၤ. တၢ်အဲၣ်ပၢ်သးဘိယွၤအိၣ်လၢမူခိၣ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ဖျါလီၤပကမၣ်ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. တဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခုကျ့ထီၣ်န့ၣ် လၢနၢ်ပၢၢ်တၢ်မၤစၢၤဟ့ၣ်ဝဲ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးတနံၤညါအံၤသိၣ်လိပှၤ လၢပကအိၣ်လၢကစၢ်အပူၤဒီး ပူၤဖျဲးဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အကျဲဒ်လဲၣ်အံၤ ပနၢ်ဟူတ့ၢ်လံအသိး, ပကမူထွဲဒီးစိာ်မူအီၤ, ဒီးဒိးပၢဒိးဆှၢပသးအါထီၣ်လၢကစၢ် ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤ, ကစၢ်ဖိမုၣ်ဖိခွါလီၤဆီတၢ်ခုကယာ်ကၠိစးလၢကၠိခိၣ်သရၣ်မုၣ်, ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် ဖိဆံးသ့ၣ်တဖၣ်, ဖိသးစၢ်သ့ၣ်တဖၣ် တၢ်မၤသကိးတၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးပှၤမၤသကိးတၢ်သ့ၣ်တဖၣ် လၢတနံၤညါအံၤတၢ်ထုကဖၣ်သကိး တၢ်စံးထီၣ်ပတြၢၤကစၢ်ယွၤဃုာ်ဒီးကစၢ်ဖိမုၣ်ခွါလၢမၤသကိးတၢ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤဘၣ်ဆူးဘၣ်ဆါ လၢသူၣ်က့သးပှၢ်မ့ၢ်သူၣ်စၢ်သးဘီၣ်ဖိဒံဖိသၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတနံၤအံၤတၢ်စံးဘျုးစံးဖှိၣ်, အိၣ်ဒီးနံၣ်အိၣ်ဖျဲၣ်ဆၢက့ၤ, ယွၤအတၢ်ဆိၣ်ဂ့ၤကပၢပၢၢ်က့ၤ တနံၤညါအံၤ ကစၢ်ဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီး န့ဆၢၣ်တၢ်ဆီၣ်သနံး တၢ်လီၤပျံၤလီၤဖုး တၢ်လီၤမုၢ်လီၤမၢ်သ့ၣ်တဖၣ် ကစၢ်ကမၤပှဲၤက့ၤအီၤ, ဃုာ်ဒီးတနံၤအံၤကစၢ်ဖိမုၣ်ခွါကိးဒံနီၢ်ဂၤဒဲး ခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ်နၢ် တၢ်နၢ်ဟူထးခိၣ် တၢ်စံးတၢ်ကတိၤသး တၢ်ဆိကမိၣ်ဆူတၢ်ဖံးတၢ်မၤခီၣ်တၢ်ထွဲခဲလၢာ်ခဲဆ့, ကမ့ၢ်တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စံးဘျုးကစၢ်ယွၤလၢဟ့ၣ်ပှၤမုၢ်နံၤသီတနံၤ. Happy New Day to yours. Thank you.